ကတိၤဒိဘၣ်ဃး နီၢ်သးအတၤသၣ်. ကလၤတံ အဆၢဒိၣ် 5 အဆၢဖိ 22 တုၤလၢ 23. မ့မ့ၢ်သးအတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကိးသူၣ်ကိးသးသ့ၣ်တဖၣ်န့ၣ်လီၤ. တၢ်ဒ်န့ၣ်အသိးတဖၣ်အံၤ တၢ်သိၣ်တၢ်သီလၢအတြီအီၤန့ၣ် တအိၣ်ဘၣ်နီတမံၤဘၣ်. တူၢ်လိာ်မုာ်သုလၢတၢ်ဆိၣ်ဂ့ၤကလုၢ် သဘျၢၣ်စ့ဖိအဆၢစံလီၤ. တနံၤအံၤ ပကဃုသ့ၣ်ညါသကိးစီၤပီလူးအတၢ်သိၣ်လိအကျါတထံၣ်လၢအမ့ၢ် နီၢ်သးအတၤသၣ်န့ၣ်လီၤ. တၢ်တဲဒိအံၤအိၣ်ဖျါဝဲဖဲကလၤတံ အဆၢဒိၣ် 5 အဆၢဖိ 22 တုၤလၢ 23 န့ၣ်လီၤ. စီၤပီလူးသူတၢ်ကတိၤဒိဘၣ်ဃးတၢ်သူတၢ်သၣ် ဒ်သိးကတဲဖျါထီၣ်တၢ်အက့ၢ်အစီ လၢသးစီဆှံဟ့ၣ်ထီၣ်ဆူပှၤစူၢ်က့ၤနာ်က့ၤတၢ်အအိၣ်န့ၣ်လီၤ. ခဲအံၤ မ်ပကစးထီၣ်ဃုသ့ၣ်ညါအါထီၣ်သကိး တၢ်ဂ့ၢ်တၢ်ကျိၤလၢအရ့ဒိၣ်အံၤတက့ၢ်. စီၤပီလူးကွဲးဝဲလၢ မ့မ့ၢ်သးအတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကိးသူၣ်ကိးသးသ့ၣ်တဖၣ်န့ၣ်လီၤ. တၢ်ဒ်န့ၣ်အသိးတဖၣ်အံၤ တၢ်သိၣ်တၢ်သီလၢအတြီအီၤန့ၣ် တအိၣ်ဘၣ်နီတမံၤဘၣ်. ဆိကမိၣ်မှံဘၣ်ဃး သ့ၣ်တထူၣ်အိၣ်သူၣ်လီၤအသးယိယိလၢဟီၣ်ခိၣ်ညါထံလၢအဂ့ၤ, အဒ့ၣ်အတြၢ်အိၣ်ပှဲၤဝဲဒီးသ့ၣ်သၣ်န့ၣ်လီၤ. သ့ၣ်တထူၣ်အံၤ တသၣ်ထီၣ်တ့ၢ်ဝဲလၢတၢ်ဘၣ်န့ၢ်အတီအဃိဘၣ်. မ့မ့ၢ်တခီ အဝဲဒိၣ်ထီၣ်လၢတၢ်ဂံၢ်ဆူၣ် ဒီးလၢတၢ်ဂ့ၤ ခီဖျိဒိးန့ၢ်ဘၣ်ဝဲတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးဘၣ်တၢ်ကဟုကယာ်အီၤဂ့ၤဂ့ၤအဃိန့ၣ်လီၤ. စီၤပီလူးသူဝဲတၢ်ဆိကမိၣ်မှံန့ၢ်တၢ်အက့ၢ်အဂီၤအံၤ ဒ်သိးကသိၣ်လိပှၤဘၣ်ဃး တၢ်အက့ၢ်အစီလၢသးစီဆှံဟ့ၣ်ထီၣ်ဆူပတၢ်အိၣ်မူအပူၤ ဖဲပတူၢ်လိာ်ပတၢ်အိၣ်မူလၢခရံာ်အခါန့ၣ်လီၤ. ဒ်သ့ၣ်ထူၣ်လၢအဂ့ၤ ဟ့ၣ်ထီၣ်သ့ၣ်သၣ်လၢအဂ့ၤအသိး, ဒ်န့ဆၢၣ်အိၣ်ဝဲအသိး, သးသမူတဖျၢၣ်လၢအဘျးစဲဒီးယ့ၣ်ၡူး ခီဖျိသးစီဆှံအံၤ, ကဟ့ၣ်ထီၣ်တၢ်ဂ့ၤတၢ်ဝါလၢအမ့ၢ်တၢ်အဲၣ်, တၢ်သးဖှံ, ဒီးတၢ်မုာ်တၢ်ခုၣ်ဒ်န့ဆၢၣ်အိၣ်ဝဲအသိးန့ၣ်လီၤ. တၢ်အက့ၢ်အစီတဖၣ်အံၤ မ့ၢ်တၢ်အုၣ်အသးလၢအမ့ၢ်သးစီဆှံမၤတၢ်လၢပပူၤ, ဒီးတၢ်သ့ၣ်တဖၣ်အံၤပာ်ဖျါထီၣ်ခရံာ်အသကဲးပဝးန့ၣ်လီၤ. စီၤပီလူးဒုးဖုးသ့ၣ်နီၣ်ပှၤလၢ ဒ်ပအိၣ်မူဒီးသးစီဆှံအသိး, တၢ်ဂ့ၤတၢ်ဝါသ့ၣ်တဖၣ်အံၤ ကဒိၣ်ထီၣ်အါထီၣ်လၢပတၢ်အိၣ်မူအပူၤ, တုၤန့ၢ်ဟီၣ်ခိၣ်လၢတၢ်အခီပညီနီၢ်နီၢ် ဘၣ်ဃးတၢ်ပိာ်ယ့ၣ်ၡူးအခံန့ၣ်လီၤ. တၢ်ထိၣ်သတြီၤတၢ်အဒိဘၣ်ဃး နီၢ်သးအတၤသၣ်သိၣ်လိပှၤတၢ်မၤလိလၢအရ့ဒိၣ်တဘျုးထံၣ်န့ၣ်လီၤ. တၢ, တၢ်မၤဒိၣ်ထီၣ်အါထီၣ်သးစီဆှံအတၢ်ဂ့ၤတၢ်ဝါ. ယိၤဟၣ်အဆၢဒိၣ် 15 အဆၢဖိ 5 စံးဝဲ, ယဲဒၣ်အံၤ ယမ့ၢ်စပံးအမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ, ဒီးယအိၣ်လၢအပူၤန့ၣ် သၣ်ထီၣ်ဝဲဒၣ်အါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီး သုမၤတၢ်တသ့ဘၣ်နီတမံၤဘၣ်. တၢ်အိၣ်ဘျးစဲဒီးယ့ၣ်ၡူးတဘိယူၢ်ဃီ, ပျဲသးစီဆှံဟ့ၣ်ထီၣ်ဝဲတၢ်ဂ့ၤတၢ်ဝါသ့ၣ်တဖၣ်အံၤလၢပပူၤန့ၣ်လီၤ. တၢ်တဲဒိဘၣ်ဃးစပံးမုၢ်ဒီးအဒ့တဖၣ်, ဒ်အဖျါဖဲယိၤဟၣ်အဆၢဒိၣ် 15 အဆၢဖိ 3 တုၤလၢ 8 အံၤ, ပာ်ဖျါထီၣ်တၢ်မ့ၢ်တၢ်တီနီၢ်နီၢ်န့ၣ်လီၤ. လၢတၢ်အိၣ်မူမုၢ်ဆ့မုၢ်ဂီၤန့ၣ်, ပကြၢးဃုမၤဒိၣ်ထီၣ်အါထီၣ် တၢ်အဲၣ်, တၢ်သးဖှံ, တၢ်မုာ်တၢ်ခုၣ်ဒီးတၢ်ဂ့ၤတၢ်ဝါအဂၤတဖၣ်ခီဖျိ တၢ်အိၣ်စဲဘူးဒီးယ့ၣ်ၡူးလၢတၢ်ထုကဖၣ် ဒီးတၢ်ဒိကနၣ်န့ၣ်လီၤ. တၢ်မၤဒိၣ်ထီၣ်အါထီၣ်သးစီဆှံအတၢ်ဂ့ၤတၢ်ဝါတဖၣ်အံၤ, ပာ်ဖျါတၢ်သိၣ်တၢ်သီမိၢ်ပှၢ်ဘၣ်ဃး နီၢ်သးအတၤသၣ်န့ၣ်လီၤ. ခံ, တၢ်ဆီတလဲသးခီဖျိသးစီဆှံ. 2 ကရံၣ်သူး အဆၢဒိၣ် 5 အဆၢဖိ 17 စံးဝဲ, မၤသးဒ်န့ၣ်ဒီး, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး, မ့ၢ်အမ့ၢ်ထါတံၢ်အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. သးစီဆှံဆီတလဲပှၤဆူတၢ်ဘၣ်တ့လၢအသီ, ဟ့ၣ်ထီၣ်ယွၤအတၢ်ဂ့ၤတၢ်ဝါလၢပတၢ်အိၣ်မူပူၤန့ၣ်လီၤ. တၢ်တဲဒိဘၣ်ဃးစီၤစီလူး အတၢ်ဆီတလဲကွံာ်အသးဆူစီၤပီလူး, ဒ်အဖျါဖဲမၤတၢ်အဆၢဒိၣ် 9 အဆၢဖိ 1 တုၤလၢ 19 အံၤ, ဒုးနဲၣ်ဖျါထီၣ်တၢ်ဆီတလဲသးခီဖျိ သးစီဆှံလၢအဒိၣ်ဝဲယိာ်ဝဲန့ၣ်လီၤ. လၢတၢ်အိၣ်မူမုၢ်ဆ့မုၢ်ဂီၤန့ၣ်, ပကြၢးပျဲသးစီဆှံမၤတၢ်လၢပပူၤ, ဆီတလဲပှၤဒ်သိးပကအိၣ်မူပာ်ဖျါထီၣ်ခရံာ်အသကဲးပဝးန့ၣ်လီၤ. တၢ်ဆီတလဲသးအံၤ ပာ်ဖျါတၢ်သိၣ်တၢ်သီမိၢ်ပှၢ်ဘၣ်ဃး နီၢ်သးအတၤသၣ်န့ၣ်လီၤ. ဒ်ပဆိကမိၣ်ထံဒီး ထိၣ်သတြီၤက့ၤပတၢ်အိၣ်မူဘၣ်ဃးနီၢ်သးအတၤသၣ်အဂ့ၢ်အံၤအသိး, မ်ပကမၤဒိၣ်ထီၣ်အါထီၣ်တၢ်ဂ့ၤတၢ်ဝါတဖၣ်အံၤလၢပတၢ်အိၣ်မူအပူၤ, ပ လၢတၢ်စီဆှံဆီတလဲပှၤဆူတၢ်လီၤဂာ်လိာ်သးဒီးခရံာ်န့ၣ်တက့ၢ်. တၢ်ဘျုးဒိၣ်မးလၢနဟဲကနၣ်ဝဲဒၣ်တၢ်ဆိၣ်ဂ့ၤကလုၢ် The Blessed Voices လၢတနံၤညါအံၤန့ၣ်လီၤ. တၢ်ဂ့ၢ်တၢ်ကျိၤအံၤ မ့ၢ်ဟ့ၣ်သဆၣ်ထီၣ်ဘၣ်နၤဒီး ဝံသးစူၤ like, share ဒီး subscribe န့ၣ်တက့ၢ်. န့ၣ်ထီၣ်နတၢ်ထံၣ်ဘၣ်ဃးဒီး ကျဲလၢနကမၤဒိၣ်ထီၣ်အါထီၣ်တၢ်စီဆှံအတၤသၣ် လၢနတၢ်အိၣ်မူပူၤသ့လၢကျဲဒ်လဲၣ် လၢ comments အပူၤသ့စ့ၢ်ကီးန့ၣ်လီၤ. ထံၣ်လိာ်သးလၢခါဆူညါ, ဒီးမ်နကအိၣ်လၢပှဲၤဒီးတၢ်စီဆှံအတၢ်ဂ့ၤတၢ်ဝါထီဘိတက့ၢ်.